လၢဂ့ၤ, တၢ်ဘျုးဖးဒိၣ်စံးဘျုးယွၤ ဒိၣ်ဒိၣ်မုၢ်မုၢ်စံးဘျုးယွၤလၢသးဒီဖျၢၣ်လီၤ. ဒီးတနံၤကျၢၤတီၢ်ပူၤန့ၣ် တီၢ်ပူၤန့ၣ် ဟဲဆၢထၢၣ်ဘၣ်ပှဲၤဘျီလဲၣ်. ပှၤမ့ၢ်ပာ်သူၣ်ပာ်သးပှၤကညးစ့ၢ်ကီး, ကဘၣ်ယိၣ်န့ၣ် တနံၣ်ညါတီၢ်ဝံၤတဟဲဆၢထၢၣ်ဘၣ်လၢၤဘၣ် အဃိဒီးန့ၢ်ဘၣ်တၢ်ခါတသးခုညါ, မဟါကတဲကွၢ်ဒီးဖိဒိၣ်, ကလဲၤဖိဒိၣ်လဲၣ်, ဒံးပၢ်, ကီၢ်ပယီၤမံၤဒ်အဖိဒိၣ် ကလုာ်ထူ, တဝဲဒၣ်ဖိတဲကီး တဲကီးအခံအနီၤ, ကမၤဂ့ၤကတၢၢ်လီၤ. အဖိဒိၣ်ကလုာ်ထူမၤဝဲအဂ့ၤကတၢၢ်လံ. အတဲဒ်သိးတၢ်ကညီၤတပၤ ပျၢ်တုၤမ့ၢ်ဆိကမိၣ်သးဒ်နၤဒ် ကလုာ်တမ့ၢ်လီၤဆီယၤယံၣ်ဘၣ်, ကၠီကဒီန့ၣ်, အဃိန့ၣ် မၤဝဲဂ့ၤကတၢၢ်လံ အိၣ်က့ၤယၤတဂၤ ကဘၣ်မၤဂ့ၤဂ့ၤကတၢၢ် အဝဲဒၣ်န့ၣ် မဟါတနွံန့ၣ် နဘါယွၤလၢတၢ်အိၣ်ဖှိၣ်တဖုဒီး, ပမ့ၢ်ကိးအီၤန့ၣ် ပှၤသ့ၣ်ညါသရၣ်လၢပိာ်ဖု, မ့ၢ်ဆဲးဝဲဒၣ် သရၣ်ဖးဒိၣ်, ဒီးသရၣ်ဖးဒိၣ်ယဘၣ်ကွၢ်ထီၣ်လၢအီၤနီၤ, ပှၤလၢကိးဝဲလၢသရၣ်ဖးဒိၣ်နီၤ ကဘၣ်ဖုၣ်နီၤ ပှၤကဘၣ်ဆံးထီၣ်ယၤနီၤ, မ့ၢ်ဒ်သိးသရၣ်ယၤကိးမ့ၢ်ကိးလၢသရၣ်ဖးဒိၣ်ဒီး တ့ၢ်သးကနၣ်မုာ်ကဲဝဲဒၣ်ဝဲနီၢ်ဆံးထီၣ်ယဲကဲဖိဖိန့ၣ်, မုၢ်ကၢဒီး မုၢ်ကၢဒီး တၢ်မုၢ် ဆၢဒ့ကီၢ်ဂ့ၤ တဲယၤနံၤလၢဂ့ၤ သရၣ်ဖးဒိၣ် ကလဲၤဆၢကီး ဆိလၢနီၢ်ဒိၣ်မးယဲ လဲၤဆၢကီး, အဃိန့ၣ် ပှၤဒူၣ်ကိးဝဲခါတကွၢ်ဝဲနီၤ မဲာ်ဆှးယဲ ဆိပှၤကိးသရၣ်ဖးဒိၣ်ဆိလၢနီၢ်ဖးဒိၣ်လၢ ဆၢထၢၣ်ဒီးဖဲဒီး အဝဲသရၣ်စၢၤဒီးကဲဘၣ်ယကွၢ်နီၢ်ဆံး အဝဲမၤထူမဲာ်ခွဲးအထီထီၣ်ယဘၣ်သုးဘုၣ်လီၤဒီး အဃိန့ၣ်ဒီး လၢကျိၤလၢကျဲဆိကမိၣ်သးနီၢ်ဖးဒိၣ်ပှၤကိးယၤဒီး ဆိကမိၣ်ထံဒီးမ့ၢ်ယကနၣ်ထံကွၢ်ထံဃဲၤအီၤဒီး တမ့ၢ်အနီၢ်မုာ် သနာ်က့န့ၣ် ဒ်လဲၣ်ဂ့ၤဒဲးဒိၣ်မ့ၢ်ဂ့ၤဆံးမ့ၢ်ဂ့ၤန့ၣ် ပကဂုာ်ကျဲးစၢးမၤအဂ့ၤကတၢၢ်လီၤ. ယစံးဘျုးဘၣ်ပသရၣ်စၢၤဒိၣ်မး ဒီးအဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးဖိလီၤ. ပဘါထုကဖၣ်ကစၢ်ယွၤ, ကစၢ်ယွၤဧၢ, ယမိၣ်တၢ်လဲၤ ဆၢကတီၢ်လၢတၢ်မဲာ်ညါ တဘျီတဘျီယဲၢ်နၤ, မၤဝဲထံၣ် ဘါထုကဖၣ် ဒီးကစၢ်ယွၤမၤစ့ၢ်ကီးလီၤနီၤ. ကစၢ်ယွၤန့ၣ် သးခုတူၢ်လိာ်မိၢ်ပှၤကိးဒံနီၢ်ဂၤဒဲးလၢ ပကဟ့ၣ်ထီၣ်က့ၤ ပကဟ့ၣ်ဆၢက့ၤတၢ်အလုၢ်အပှ့ၤလီၤ. အဝဲမုၢ်က ပဃုတဲဝဲဒၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတဲဝဲဒၣ် ပကဂုာ်ကျဲးစၢးဟံးန့ၢ်တၢ်ဆၢကတီၢ် တၢ်လဲၤတလၢ 5 နံၤလံ, ယဆိကမိၣ်သးဒီးတၢ်ဆၢဆၢမးတဘျီဒ်ဒီး ယကပူၤဖးထီၣ်ဒံး တမုာ်လၢ်ထံ ဝံသးစူၤဘၣ် ပုၢ်ဝဲၢ် မိၢ်ပၢ်ဘၣ်အံၤ ပုၢ်ဝဲၢ်ညီနုၢ်ပူၤလၢမိၢ်ပၢ်ဃီန့ၣ် ကိး ဘၣ်မၤညီနုၢ်ပုၢ်ဝဲၢ် မိၢ်အါ ဖိလံၤမုၣ်ခွါသ့ၣ်တဖၣ်ဝံသးစူၤလီၤ. မ့ၢ်ယံာ် မ့ၢ်ယံာ်ဒီးဝံသးစူၤဆ့ၣ်နီၤကနၣ်ကယီကယီလီၤနီၤ. အဃိန့ၣ်ဒီးပဝဲဒၣ်လၢပကျိာ်ပကျါလၢတၢ်သူၣ်ပိၢ်သးဝးပူၤလၢတၢ်သူၣ်ခုသးခုပူၤဒီး မိၣ်သးတဲဒၣ်အါအါယံာ် မ့ၢ်ယံာ်ဒီးဝံသးစူၤကနၣ် မံခ့ ပမံခ့ဖဲမံခ့လၢကစၢ်ယွၤတၢ်လုၢ်အပူၤန့ၣ် ဂ့ၤထီၣ်မ့ၢ်န့ၣ် ပမံခ့လၢပကစၢ်ဟံၣ်ဂ့ၤနီၤ. အဝဲန့ၣ်မ့ၢ်တၢ်ခါယဲၢ်လီၤတဲန့ၣ် ပမ့ၢ်ဟဲမံခ့ဖဲန့ၣ်ဧါ အဂ့ၤဒိၣ်နီၢ်မ့ၢ်ဒံး ပမံလၢပဟံၣ်ဒံး. အဝဲန့ၣ်အဂ့ၤဒိၣ်မးလီၤ. သုကနၣ်မ့ၢ်ကဲဘၣ်ကနၣ်မ့ၢ်နီၤ နမံခ့သ့လီၤ. ဆီဂ့ၤဆီဝါဒံးလီၤ. ယဘျုးသုလၢသုသးတူၢ်လိာ်မုာ်ယတၢ်အသိးလီၤ. အဝဲလံာ်စီဆှံတတီၤလၢ ပှၤပၢၤလီၢ်ဆ့ၣ်နီၤပာ်ဖျါဝဲန့ၣ် တုၤမ့ၢ်လၢပှၤယဲၢ်ထီၣ်ဘျီဃီန့ၣ် ပကထံၣ်ကၠိ ဒီးပကနၢ်ဟူကၠိ ဒီးပကသ့ၣ်ညါကၠိ ပကဆိကမိၣ်ကၠိ ထံၣ်ဒီးလၢအမ့ၢ်ဝဲဒၣ် သုးခိၣ်ဖးဒိၣ်စီၤနဟၤမၣ်, သုးခိၣ်ဖးဒိၣ်စီၤနဟၤမၣ်, သုးခိၣ်ဖးဒိၣ်စီၤနဟၤမၣ်အံၤန့ၣ် ပမ့ၢ်က့ၤကွၢ်လၢလံာ်စီဆှံတၢ်ကအိၣ်န့ၣ် ခံစီၤပၤပူၤန့ၣ် အဝဲမ့ၢ်ပှၤလၢဒုးတၢ်သ့မး, ဒီးအဝဲမ့ၢ်ပှၤလၢ အဖျါမး ယဖးယကွၢ်န့ၣ် အဖျါလၢ အဝဲဒၣ်မ့ၢ်ပှၤလၢဒုးတၢ်သ့မး ဒီးမ့ၢ်ပှၤလၢဖျါထီထီမီမီအီၤ, တမ့ၢ်ပှၤလၢနီၢ်ဆံးအီၤဖိဘၣ်, ဖျါဘၣ်ယၤမး ဖျါဘၣ်ယၤ မ့ၢ်ပှၤလၢနီၢ်ဖးဒိၣ်ဖးထီဒီးဒုၣ်ဒီးဒ့ဒုၣ်အီၤန့ၣ် အအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ, အဂ့ၢ်ဒ်အံၤ အဝဲအိၣ်ဒီးတၢ်မၤနၢၤလၢတၢ်ဒုးတၢ်ယၤန့ၣ် အဘျီတဖၣ်အဃိလီၤ. အဘျီတဖၣ်အဃိ, အဃိန့ၣ် အိၣ်ဒီးတၢ်မၤနၢၤလၢတၢ်ဒုးတၢ်ယၤအဃိဒီး အဝဲဒိးန့ၢ်ဘၣ်ဝဲ တၢ်လၤတၢ်ကပီၤ ဒ်ပစံးတၢ်အသိးလၢမ့ၢ်တၢ်ထူးတၢ်တီၤ မ့ၢ်တၢ်တူၢ်လိာ်အဃိဒီး အဃိတၢ်လၤတၢ်လီၢ်လၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး အဝဲအိၣ်ဒီးတၢ်ခွဲးတၢ်ယာ်တဘၢန့ၣ် ဘၣ်ဆၣ်သနာ်က့န့ၣ် လၢခံ တၢ်လၢတဒုးမံသူၣ်မံသးအိၣ်အဒိၣ်ကတၢၢ်တခါ လၢအမ့ၢ်ဝဲဒၣ် တၢ်ဆါအၢအိၣ်လၢအလိၤလီၤ. တၢ်လၢတဒုးမံသူၣ်မံသးအီၤန့ၣ် မ့ၢ်ဝဲတၢ်ဆါအၢအိၣ်လၢအလိၤလီၤ. အဝဲဂုာ်ကျဲးစၢးလူၤဃုကီ ဝဲဘၣ်ဆၣ်သနာ်က့န့ၣ် လံာ်စီဆှံတဲလၢတဘျါဘၣ်. ပကတဲလၢခံလီၤ, လၢခံကတၢၢ်လၢအဖုကတၢၢ်န့ၣ် အဝဲဒၣ်အံၣ်စရ့လးမုၣ်ဖိတဂၤ တဲဘၣ်တဲဝဲဒၣ် လဲၤလၢကီၢ်စၤမရံဒီးဝံတဂၤ ကမၤဘျါက့ၤအီၤလီၤ. တၢ်ကတိၤဝဲယိယိဖိလီၤနီၤ, ပကတဲတၢ်ကတိၤယိယိဖိလီၤ. ဖဲန့ၣ်ယအိၣ်ဒၣ်တၢ်ဆိကမိၣ်တထံၣ်ဖိဘၣ်န့ၣ် ယမ့ၢ်သုးခိၣ်ဖးဒိၣ်ဒီတဂၤဒီး ယကုၢ်မုၣ်ဖိဒၣ်တၢ်ကတိၤန့ၣ် ဂ့ၤယဒိကနၣ်ဧါ, ဂ့ၤယဒိကနၣ် တဂ့ၤယဒိကနၣ်န့ၣ် ဒိတၢ်ဆိကမိၣ်, အဘၣ်သ့ၣ်သ့ၣ်နၤယၤသ့ၣ်တဖၣ်န့ၣ် ပတဆိကမိၣ်လၢပကဒိကနၣ်ဘၣ်. ဘၣ်ဆၣ်သနာ်က့ဒီး အဝဲတထုးတၢ်ဆၢကတီၢ်ဘၣ်. ပကတဲလၢပူၤန့ၣ် ဂုာ်ကျဲးစၢးလဲၤလီၤ. ဖဲန့ၣ်လဲၤတုၤ ပကတဲလၢအဖုဒီးန့ၣ် လဲၤတုၤဒီး ဝံတဂၤဒီးတဲအီၤ လဲၤကၠူၣ်နၤလၢ ထံအဒ့ၣ်နွံဘျီ, တကတီၢ် ဒီးယဘၣ်ဟဲဒၣ်လၢစရံတၢ်ဒ့ၣ်ကၢဒီး ပလဲၤဘၣ်လဲၤကၠူၣ်နၤလၢထံအဒ့ၣ်လၢနွံဘျီ ကဆှီက့ၤ ဒိထီၣ်က့ၤတၢ်ဆိကမိၣ်တၢ်တလီၤနၤဘၣ်. ဒီးဒ်န့ၣ်အသိးန့ၣ် မ့မ့ၢ်ပဝဲန့ၣ် သ့ၣ်တဖၣ်န့ၣ် ကတိၤတၢ်ဆၢကတီၢ် ယမ့ၢ်သုးခိၣ်ဖးဒိၣ်ဒီတဂၤ, ဒီးဘၣ်ဒီးတၢ်တခါ ဒုးအိၣ်ထီၣ်က့ၤ တၢ်သးဒ့ဒီလၢနၤယၤသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ ပကတဲလၢပူၤ အဝဲလဲၤဒီးကၠူၣ်လီၤသးနွံဘျီလၢခံဒီး ကဆှီထီၣ်က့ၤလီၤ. ကဆှီထီၣ်က့ၤလီၤ. ဒီးတၢ်လံာ်စီဆှံတတီၤအံၤန့ၣ် ယတၢ်ဂ့ၢ်လိၤလိၤဖိလီၤ. တၢ်ဂ့ၢ်ယိယိဖိလၢယအဲၣ်ဒိးယပာ်လီၤန့ၣ် တၢ်ဆါအၢလၢနကဘၣ်ယါဘျါက့ၤအီၤ, တၢ်ဆါအၢလၢကြၢးနၢၤဂီၤဘျါက့ၤအီၤ, တၢ်ဆါအၢအိၣ်လၢနပူၤယပူၤသ့ၣ်တဖၣ်အါမး, တၢ်ဆါအၢအိၣ်လၢနပူၤယပူၤအါမး, နာ်က့န့ၣ် တမ့ၢ်တၢ်ဆါအၢဒ်သိးဒီး သုးခိၣ်စီၤနၤမၢ်တၢ်ဆါအၢဘၣ်. တၢတထံၣ် ပမ့ၢ်ယဲၤထီၣ်ဒီး ယဆိကမိၣ်ဒီး တၢတထံၣ် ဘါယွၤတမုာ်ဘၣ်, ခံထံၣ်တထံၣ် ဘါထုကဖၣ်တမုာ်, သၢထံၣ် လဲၤလၢတြီမုၢ်, ထုးတၢ်ဆၢကတီၢ်နၤဧၢ, တသ့ၣ်ညါယွၤဘၣ်, တသ့စံးဘျုးယွၤဘၣ်, တနာ်ယွၤဘါထု, လဲၤလၢခးစံးနသူတၢ်မူတၢ်ဘှီး ကၢၣ်ဖးလံာ်, ခီန့ၣ် အဝဲန့ၣ်မ့ၢ်တၢ်ဆါအၢလီၤ, တၢ်နာ်စှၤလီၤ, တအဲၣ်ဒိးဟံးမူဒါလီၤ. အဝဲအံၤမ့ၢ်တၢ်ဆါအၢလၢနၤယၤသ့ၣ်တဖၣ်အဂီၢ်လီၤ. တသ့ဒီးတအဲၣ်ဒိးဟ့ၣ်တၢ်လီၤ. အဝဲန့ၣ် တၢ်လၢယတဲဂၤန့ၣ် ဘၣ်သ့ၣ်သ့ၣ်ကဘၣ်နၤယၤဒီးဝံသးစူၤလီၤ. ပဝဲပှၤဒ်သိးပှၤတဲဝဲယၤလၢအဆိ တသ့ဟ့ၣ်တၢ်လီၤ. ဘၣ်ဆၣ်သနာ်က့ မုၢ်ကၢၤ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤကိးထီၣ် စ့ 1500, 550, ပှဲၤလံ ပိၢ်ထီၣ်ဆါဒံး, အဝဲန့ၣ်တဖျါလၢပမ့ၢ်ပှၤလၢအကြၢးဟ့ၣ်တၢ်ဘၣ်, သးအိၣ်ဟ့ၣ်တၢ်လီၤ. ယဆိကမိၣ်လီၤ, ယဆိကမိၣ်လီၤ. အဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤမ့ၢ်တပ့ၤဒ်န့ၣ်န့ၣ် ယဲဝဲကထီၣ်ဘးလၢ 2000 ဒၣ်လဲာ်န့ၣ်, အဝဲအံၤန့ၣ်မ့ၢ်တၢ်မၤဘျါက့ၤတၢ်ဆါအၢတခါစ့ၢ်ကီးလီၤ. အဃိဒီး အဝဲတၢ်ဆါအၢအိၣ်လၢနပူၤယပူၤသ့ၣ်တဖၣ်အံၤန့ၣ် ပကဘၣ်မၤဘျါက့ၤလီၤ, ဘၣ်ဘှီဘျါ နာ်က့ဒီး ယဆိကမိၣ်ဆိကမိၣ်န့ၣ် ပတမၤအီၤအါဘၣ်နီၤ, မ့ၢ်မၤအါအါန့ၣ် အဝဲဒၣ်တနၢ်ဟူန့ၣ်ဆံးဒံးအဃိန့ၣ်န့ၣ် ယကတဲအီၤဖဲအလီၢ်အိၣ်လီၤ. အဃိန့ၣ် တၢ်တၢတထံၣ်လီၤ, ယကတဲပကတဲတခါလီၤနီၤ, ပကတဲတခါလၢမ့ၢ်တၢ်ဆၢကတီၢ်လီၤ. တၢ်ဆၢကတီၢ်လီၤ. ယၤလၢဆိစ့ၢ်ကီးစဲးခံလီၤ, လၢတၢ်ဘူၣ်ထီၣ်ဘါထီၣ်ယွၤအဂီၢ်, မ့မ့ၢ်လၢတၢ်ဖံးတၢ်မၤလၢနီၢ်ခိတၢ်ဖံးတၢ်န့ၣ် ဘၣ်ယိၣ်လၢကစဲးခံလီၤ. ဂုာ်ကျဲးစၢးဂဲၤဆၢထၢၣ်ဆိလီၤ, လဲၤဆိလီၤ, လဲၤတုၤဘၣ်လီၢ်ဘၣ်စးလီၤ. မ့မ့ၢ်လၢယွၤတၢ်လုၢ်ဟ့ၣ်လီၤတၢ်ဘူၣ်ထီၣ်ဘါထီၣ်ယွၤတၢ်ဆၢကတီၢ်အါ ခဲကီးချုးလီၤ, တကၠိဖိချုးဒံး, တကၠိဖိချုးဒံး. အဝဲန့ၣ် မ့ၢ်ဝံၤဒီးန့ၣ် ပခိၣ်ပနၢ်ပမိၢ်ပပၢ်သ့ၣ်တဖၣ်သိၣ်လိပှၤလၢ ပကဘၣ်စံးဘျုးယွၤ, တချုးမံဘါထုကဖၣ်လီၤ, တချုးမံစံးဘျုးယွၤလီၤ, မံဂဲၤဆၢထၢၣ်ဖုသ့ၣ်နီၣ်ထီၣ်စံးဘျုးယွၤ, က့ၤနုာ်လၢလီၢ်ပူၤန့ၣ်ဧါ, က့ၤနုာ်လၢလီၢ်မံခိၣ်ဒီးထံၣ်အီၤလၢအီထီခိၣ်ပၢ် နီၣ်ထီၣ်ကၠီဒီးယဲဒၣ်ဧၢ, ယကဘၣ်စံးဘျုးယွၤနၤဧၢ, လၢတနံၤညါသ့ၣ်တနံၤကျၢၤတီၢ်ပူၤ ကစၢ်ယွၤဆှၢယၤ, ဒုးပူၤဖျဲးယၤဒီးတၢ်အဝဲကီခဲကလုာ်ကလုာ်, ကဘၣ်စံးဘျုးယွၤလၢအအိၣ်ခိးတစိၢ်ပှဲၤ, အိၣ်ခိးခဲကီခဲကီခဲကီအံၤ, ဟဲလီၤဆီမၤယါခဲဂီၤဒံး, န့ၣ်အိၣ်တခါ, အဝဲအံၤန့ၣ်မ့ၢ်တၢ်ဆါအၢလၢပထုးတၢ်ဆၢကတီၢ်န့ၣ်လီၤ. ခဲကီခဲကီခဲကီလီၤအံၤ, အဲၣ်ဒိးမံလီၤဆီ အဲၣ်လီၤဆီမၤခဲဂီၤတနံၤ, လဲၤဘါယွၤဒီးခဲကီနံၤ အါမးခဲကီနံၤယီၤ, ယမၤတလါယီၤဒီး, ယမၤ ပတဲညီနုၢ်အသိးန့ၣ် တနံၣ်တီၢ်ပူၤမး မ့ၢ်ကတုၤလၢ ကရၢၢ်ပှဲၤဘျီလဲၣ်. နာ်က့ဒီး ယမ့ၢ်တဲလၢတနံၣ်တုၤဝဲဘျီလဲၣ် ကဘၣ်ဒိဆါလၢပဝဲနၤယၤသ့ၣ်တဖၣ်တနီၤနီၤလီၤ. ပတတဲလၢ နၤယၤလၢပှၤလၢတတုၤထီၣ်သ့ၣ်တဖၣ်မ့ၢ်နီၤ, အဝဲအိၣ်လၢဒဲကဝီၤပူၤန့ၣ် ပလၢတၢ်အိၣ်ဖှိၣ်န့ၣ် အါတက့ၢ်ပသူတၢ်အဲၣ်ကိးကဲနီၤ ပဝဲဒၣ်ပှၤခရံာ်ဖိ ပဝဲဒၣ်ပှၤကီၢ်ခါန့ၣ် တနံၣ်တီၢ်ပူၤန့ၣ် ပတုၤလၢကရၢၢ်ပှဲၤဘျီလဲၣ်. တနံၣ်တီၢ်ပူၤန့ၣ် ပတုၤလၢဖၠၣ်ပှဲၤဘျီလဲၣ်. တနီၤဘၣ်သီၣ်နီတဘျီ နီတဘျီ. နာ်က့ဒီးတၢ်လီၤဆီနၤ မ့မ့ၢ်လၢဆၢကတီၢ် မ့မ့ၢ်လၢတၢ်လီၢ်ဖဲအံၤ ပဝဲဒၣ်လၢ အ့ဘ့နံၡါတၢ်အိၣ်ဖှိၣ်အံၤန့ၣ် ယထံၣ်အါတက့ၢ် ယပာ်သူၣ်ပာ်သး ဟဲမးဂံၢ်မးနီၤ, ဟဲလၢတၢ်ဘူၣ်ထီၣ်ဘါထီၣ်ယွၤအလီၢ်န့ၣ် တထုးစ့ၢ်ကီးတၢ်ဆၢကတီၢ်ဘၣ်. မ့ၢ်တမံၤထုးတၢ်ဆၢကတီၢ်လၢစဲးခံတကဲးနီၤ, အဝဲန့ၣ်ထုးတၢ်ဆၢကတီၢ်တၢ်စဲးခံတခါ, အဝဲန့ၣ်မ့ၢ်တၢ်တခါလၢ အဝဲ မ့ၢ်တၢ်ဆါအၢတခါ အဃိဒီးအဂ့ၤလၢပကဘှီက့ၤအီၤလီၤ. ပှ့ၤက့ၤဆၢကတီၢ်က့ၤ, အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အၢသီလီၤ. အံၣ်စရ့လးစီၤပၤဃံးစကံယၤ ဝံယဲတဲဘၣ်အီၤ, အဝဲဆိးက့ၤလီၤ, နကသံလီၤ. အဃိန့ၣ် ကိးဖှိၣ်နဖိနလံၤန့ၣ် တဲပၠး တဲပၠးတၢ်လၢနအဲၣ်ဒိးတဲသ့ၣ်တဖၣ်န့ၣ် နကွၢ်ဒီးဖဲန့ၣ် လံာ်စီဆှံပာ်ဖျါနဖးန့ၣ် တထံၣ်ဃီလီၤ. ဒီးဝံတဂၤန့ၣ် တဲဒၣ်ဝံၤဒီးဃၣ်သးက့ၤလီၤ. ဒီးအဝဲဒၣ်တထံၣ်ဃီဒီးဃၣ်သးဒီးပာ်ထူပာ်တၢ်ထံၣ်ဃီ, တထုးတၢ်ဆၢကတီၢ်ဘၣ်. ဒီးကစၢ်ယွၤန့ၣ်တထုးတၢ်ဆၢကတီၢ်ယဘၣ်န့ၣ်, အဝဲပာ်ထူပာ်တၢ်ဝံၤဒီးက့ၤတလၢဒံးလၢဟံၣ်ဖိဃီဒီး အါက့ၤတဲဘၣ်ဒီး အါ, ခီလၢတၢ်ဒုးဘၣ်အဃိန့ၣ် အါ ယကဒုးအိၣ်မူဒၣ် 15 နံၣ်လီၤလီၤ. အဝဲ စီၤပၤ အံၣ်စရ့လးစီၤပၤ အဝဲဘါထုကဖၣ်ပီၢ်ယၤလၢ ဘါထုကဖၣ်ဃ့ကညး, တထုးတၢ်ဆၢကတီၢ်အဃိဒီး ခီဖျိတၢ်ဆၢကတီၢ် ချုးတၢ်ဆၢကတီၢ်လီၤတံၢ်လီၤဆဲးအဃိ ကစၢ်ယွၤဟ့ၣ်အါထီၣ်အနံၣ် 15 နံၣ်. အဃိဒီး အလီၢ်တဘၣ်တၢၢ်ဒီး တၢ်ဆၢကတီၢ်မ့ၢ်တၢ်လၢအကါဒိၣ်လီၤ. တၢ်ဆၢကတီၢ်န့ၣ် မၤဘျါက့ၤတၢ်ဆူးတၢ်ဆါခဲလၢာ်လီၤ. တၢ်ဆၢကတီၢ်န့ၣ် မၤဘျါက့ၤတၢ်ဆူးတၢ်ဆါခဲလၢာ်လီၤ. မ့ၢ်ဝံၤဒီးန့ၣ် ပက့ၤကွၢ်ဒီးဆူညါခါ ဖဲလၢကစၢ်ခရံာ်အတၢ်ကတိၤဒိဝဲအါမး, မၢလီၤပာ်အပျဲၢ်အဘီၣ်အါ အဝဲဒၣ်မၢလီၤပာ်ဝဲဒၣ် ကဘၣ်မၤတၢ်ကၢကၢနု အဝဲဒီးပာ်လီၤဝဲပှၤအိၣ်ခိးထွဲ ကွၢ်ထွဲ ကဟုကယာ်ပှၤခီန့ၣ် တၢ်မၤခိၣ်သ့ၣ်တဖၣ် အဝဲလဲၤတၢ်ကဟဲက့ၤလီၤ. ကစၢ်ခရံာ်တဲ အိၣ်ကတဲာ်ကတီၤပာ်ဒီးဆိးကီး, ကစၢ် သုကစၢ်ကဟဲက့ၤ, ကစၢ်ကဟဲက့ၤဆံးဆံးလဲၣ်န့ၣ် သုတသ့ၣ်ညါဘၣ်. မ့ၢ်ဟဲက့ၤလၢဂီၤခီ အမုၢ်ထူၣ်အမုၢ်ဃ့လီၤ မုၢ်နၤခီ ဖးဖီမုၢ်အမုၢ်ဘူးဝါ, ပှၤမ့ၢ်ဟဲက့ၤချုးန့ၢ်ဘၣ်သုလၢသုမ့ၢ်ခ့ဒီး မ့ၢ်ဟဲက့ၤချုးန့ၢ်ဘၣ်သုလၢသုမ့ၢ်ခ့ဒီး, ဒ်န့ၣ် တၢ်ဆၢကတီၢ်, ပဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. အဒိတဲာ်အဝဲမ့ၢ်ဟဲက့ၤချုးန့ၢ်ပှၤလၢ ပဖံးတၢ်မၤတၢ်ဆၢကတီၢ်ဒီးလၢပတမံခ့ဆၢကတီၢ်ဒီး ကမ့ၢ်ဝဲတၢ်လၤတၢ်ကပီၤ ကမ့ၢ်တၢ်သူၣ်ခုသးခုလၢအဂီၢ် အဝဲန့ၣ် မူခိၣ်ဘီမုၢ်အကျဲ, ပဝဲစ့ၢ်ကီးမူခိၣ်ဘီမုၢ်အကျဲန့ၣ် အလီၢ်တအိၣ်ဝဲလၢပကဘၣ်ထုးတၢ်ဆၢကတီၢ်ဘၣ်. ဆူညါတခါတဲထီၣ်ကဲလီၤန့ၣ် အဝဲဒၣ်ဖိသဒါ, ဖိသဒါန့ၣ် ပကပာ်သူၣ်ပာ်သးတခါ, ဖဲတၢ်ဆၢကတီၢ်လၢအဝဲသ့ၣ်ညါလီၤသးလၢအဝဲကမၣ်လံ လီၤဃီန့ၣ် ဆိကမိၣ်ထီၣ်ဝဲ, ယမ့ၢ်က့ၤ, ယပၢ်မ့ၢ်တတူၢ်လိာ်ယၤဘၣ်ဆၣ် မ့ၢ်တူၢ်လိာ်ဒ်သိး သုပှၤမၤတၢ်ဖိလီၤ မ့ၢ်တၢ် အဝဲမ့ၢ်တူၢ်လိာ်ဒ်န့ၣ် သးမံလီၤ. ဒီးလံာ်စီဆှံန့ၣ် တကးပာ်ဖျါဝဲလၢအဝဲကဆိကမိၣ် ယပၢ်ကစံၣ်ညီၣ်ယၤ မ့ၢ်ယပၢ်ကတူၢ်လိာ် မ့ၢ်ဒ်ဒ်တဆိကမိၣ်ဘၣ်, တပာ်ဖျါဘၣ်. ဒီးဖျါလၢတထံၣ်ဃီဒီး ဂဲၤဆၢထၢၣ်ဒီးဟဲက့ၤလီၤ. တၢ်ဆၢကတီၢ်ယၤ, အဝဲတတုၤတၢ်ဆၢကတီၢ်ဒီးဟဲက့ၤ ပာ်တူၢ်လိာ်, အဒိးန့ၢ်ဘၣ်တၢ်လၤတၢ်ကပီၤ ခီဖျိလၢအဝဲ ဖဲလၢအဝဲသ့ၣ်ညါတဘျီဃီတထုးတၢ်ဆၢကတီၢ်အဃိ, အဝဲန့ၣ် အဝဲဒိးန့ၢ်က့ၤတၢ်ခွဲးတၢ်ယာ်ဒ်အဃိအသိးလီၤ. ကစၢ်ယွၤ ကစၢ်ယ့ၣ်ၡူးခရံာ် ဘၣ်ဝဲအသးလၢပသုတထုးတၢ်ဆၢကတီၢ်အပူၤန့ၣ် လၢခီလၢ တၢ်မၤဂ့ၤလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်, တူၢ်လိာ်က့ၤ အိၣ်ကတဲာ်ကတီၤပာ်စၢၤသး ဒီးတူၢ်လိာ်ပှၤ တပယူာ်ဃီလီၤ. အဝဲတၢ်မၤအသး ယဆိကမိၣ်လီၤ တမ့ၢ်လၢ တဘျီတဘျီဘၣ် ယဆိကမိၣ်လၢတၢ်မၤသးအါတက့ၢ်လီၤ. ဖဲလၢပအိၣ်တပူၤလၢ်လၢ်န့ၣ် ပကဆိကမိၣ်တၢ်လီၤ. ဖဲလၢပဆိကမိၣ်တၢ်ဆၢ တၢ်ဆိကမိၣ်ကနုာ်လီၤအါမံၤအါမျိုး လၢအကျါန့ၣ် အီ ကစၢ်ယွၤအဒုးလီၤ, ကစၢ်ယွၤဆိၣ်ဂ့ၤယၤလီၤ ဒ်ဒ်န့ၣ်လီၤ. အီ ယကဘၣ်စံးဘျုးယွၤလီၤ. ခဲမဟါမးယက့ၤစံးဘျုးယွၤ, ခဲမဟါမးယက့ၤစံးဘျုးယွၤ က့ၤခဲမၤသးပ့ၤနီၣ်ယွၤ, အဝဲန့ၣ်တၢ်မၤအသးအနီၢ်ကီၢ်လီၤ. လၢပအိၣ်လၢတၢ်မၤလီၢ်မ့ၢ်ဂ့ၤ, လၢဒ်န့ၣ်နုၤန့ၣ် အဆိအီကယါဆိယၤတၢ်ဝဲနုၤ, ယကဘၣ်စံးဘျုးလီၤ, ယကဘၣ်ဆၢကတၢၢ်ပှ့ၤလီၤ, သ့ၣ်နီၣ်လီၤ. အခဲမးမး ယက့ၤမံမး ယကစံးဘျုးက့ၤ, က့ၤလီၤ သးပ့ၤနီၣ်ဆိ. အဃိန့ၣ် တဂီၢ်အံၤတၢ်ဆိကမိၣ်တခါ တၢ်ဝဲန့ၣ်န့ၣ် ဖဲလၢယနီၣ်ထီၣ်ဆၢကတီၢ်န့ၣ် ယကဘါထုကဖၣ်ကစုဒုဖိလၢသး တဂ့ၤဧါ. ယဆိကမိၣ်လီၤ ယၤတဂၤတၢ်ဆိကမိၣ်ကဂ့ၤလီၤ. အဃိဒီးယမ့ၢ်တဲလၢ ခဲမးမး ယကစံးဘျုးနၤလၢခဲမးတၢ်ဆၢကတီၢ်ဘၣ်မး, တၢ်ဆၢကတီၢ်ဘၣ်လီၤန့ၣ် ပသးပ့ၤနီၣ်ဆိဘၣ်န့ၣ် အဝဲမ့ၢ်စ့ၢ်ကီးတၢ်ထုးတၢ်ဆၢကတီၢ်လီၤ. မ့ၢ်တၢ်ထုးတၢ်ဆၢကတီၢ်လီၤ. အဃိန့ၣ် တၢ်ဆၢကတီၢ်နီၤ, တၢ်ဆၢကတီၢ်ဒီး ထံထီၣ်ထံလီၤန့ၣ် တခိးပှၤကညီဘၣ်. တၢ်ဆၢကတီၢ်ထံထီၣ်ထံလီၤန့ၣ် တခိးပှၤကညီဘၣ်. ဒီးယကွဲးယဂၤအိၣ်က့ၤလီၤ, အဝဲ တၢ်လၢ တၢ်မၤလၢနမၤအီၤတနံၤညါ နမၤအီၤကဝံၤန့ၣ် ဆိခီခဲမုၢ်ဆ့ၣ်တဂ့ၤ. တၢ်ဆၢကတီၢ် တၢ်မၤတမံၤလၢ တနံၤညါအံၤနမၤအီၤကဝံၤန့ၣ် ဆိခီလၢ ခဲမုၢ်ဆ့ၣ်တနံၤတဂ့ၤ. အဝဲတၢ်ကတိၤဒုဒိၣ်ပှ့ၤဒိၣ်ဝံၤလီၤန့ၣ် တဲဝဲဒၣ် ဆူညါတဘျီန့ၣ် တၢ်ဆၢကတီၢ်ယံာ်လၢ ပှၤလၢအခိးကွၢ်လၢ်တၢ်အဂီၢ်လီၤ. ဆူညါတဘျီန့ၣ် တၢ်ဆၢကတီၢ်ဖုၣ်လၢ ပှၤသုးဆၢသုးတီၢ်သ့ၣ်တဖၣ်အဂီၢ်လီၤ. ဆၢကတီၢ်ဖုၣ်လၢ ပှၤလၢသုးဆၢသုးတီၢ်သ့ၣ်တဖၣ်အဂီၢ်လီၤ. တၢ်ဆၢကတီၢ်န့ၣ်အိၣ်ခံနံၤလီၤ. တၢ်ဆၢကတီၢ်န့ၣ်အိၣ်ခံခါလီၤ. တၢ်ဆၢကတီၢ်န့ၣ်အိၣ်ခံဘျီလီၤ. တၢ်ဆၢကတီၢ်ခံနံၤ လၢနဂီၢ်န့ၣ် တနံၤအံၤမ့ၢ်နဂီၢ်လီၤ. ခဲမုၢ်ဆ့ၣ်တနံၤန့ၣ် မ့ၢ်နဒုၣ်ဒါအဂီၢ်လီၤ. ခဲမုၢ်ဆ့ၣ်တနံၤန့ၣ် မ့ၢ်ဒုၣ်ဒါအဂီၢ်လီၤ. ဆၢကတီၢ်စှၤဒိၣ်မးလၢပကအိၣ်ဒီးတၢ်အဲၣ်တၢ်ကွံလီၤ. လၢခံကတၢၢ် ဝံအ့လံယၤ ဒီးဝံအ့လံၡါ, ဝံအ့လံယၤဒီးဝံအ့လံၡါခံဂၤတၢ်ဘၣ်ထွဲလိာ်သးန့ၣ် ပမ့ၢ်ဖးပကထံၣ်အဝဲဒၣ် ကထံၣ်ဘၣ်ဖဲ 1 စီၤပၤ ဆၢဒိၣ် 2 အပူၤန့ၣ်, ဖဲကစၢ်ယွၤကဟံးထီၣ်က့ၤ ဝံအ့လံယၤဆၢကတီၢ်န့ၣ် ဝံအ့လံယၤတဲဘၣ်ဝံအ့လံၡါ အိၣ်ခိးဖဲအံၤ ပှၤကလဲၤဖဲဖဲလီၤ, မ့ၢ်လဲၤဖဲလီၤ, တဲဝဲဒၣ် ဝံအ့လံၡါတၢ်ကတိၤတဘီလၢစံးဝဲဒၣ်, ယွၤမူဝဲ, နသးမူဝဲ, ယတလီၤဖးဒီးနၤဘၣ်. ယွၤမူဝဲ, နသးမူဝဲ, ယတလီၤဖးဒီးနၤဘၣ်. အဝဲန့ၣ်ပာ်လီၤတၢ်ဆၢကတီၢ်အပှဲၤလီၤ. တၢ်ဆၢကတီၢ်အလၢပှဲၤလီၤ. အဝဲတဒုးလီၤဖးသးဒီး ဝံအ့လံယၤဘၣ်. ခီယီန့ၣ် ယဆိကမိၣ်ဒုး တဖီဂၤဝဲဒၣ်စုယၤနီၤ တဖီဂၤန့ၣ် ဘၣ်ယိၣ်လၢကလီၤဖးဘၣ်ဖိ အဝဲသ့ၣ်ညါဝဲဒီး ပှၤဝဲန့ၣ် ကစၢ်ယွၤကဟံးထီၣ်က့ၤအီၤလီၤ. အဝဲလိၣ်ဘၣ်တၢ်လၢ ဝံအ့လံယၤအိၣ်ဝဲ, အဝဲလိၣ်ဘၣ်တၢ်ဆိၣ်ဂ့ၤဒီး အဝဲန့ၣ်ဒုးဒ်သိး ယကန့ၢ်ဘၣ်အဂီၢ်န့ၣ် အဝဲဂုာ်ကျဲးစၢး ယဆိကမိၣ်ဒုးကဘၣ်ဖီၣ်တံၢ်ဃာ်ဝဲဒၣ်အစုဒၣ်လဲာ်န့ၣ် ပကတဲမၤတၢ်ကတိၤလိၤလိၤ ကလီကလီဒိၣ်နီၤ, လဲၤလၢတၢ်ဟးလီၢ်မ့ၢ်ဂ့ၤ လဲၤလၢမ့ၢ်အဝဲကဘၣ်လဲၤပိာ်ဝဲခံလီၤ, မ့ၢ်တလဲၤပိာ်ဘၣ်ဒုးဘၣ်ယိၣ်ဘၣ်ယိၣ်နီၤ, အဃိန့ၣ် အဝဲဂုာ်ကျဲးစၢးဟံးတၢ်ဆၢကတီၢ်လီၤတံၢ် လၢခံကတၢၢ်န့ၣ် အဝဲဒိးန့ၢ်ဘၣ်, အဝဲဒိးန့ၢ်ဘၣ်ဒီး အဝဲန့ၢ်ဘၣ်ဝဲတၢ်ခွဲးတၢ်ယာ်တၢ်ကတိၤတၢ်စံးဆၢတၢ်ဃ့တမံၤလၢ မ်နသးခံစးလီၤဘၣ်လၢယလိၤတက့ၢ်. မ်နသးခံစးလီၤဘၣ်လၢယလိၤတက့ၢ်. တၢ်ကတိၤတဖျၢၣ်, ယဆိကမိၣ်တၢ်ကတိၤတဖျၢၣ် ကလိၣ်အဝဲကကတိၤဘၣ်ဝဲအဂီၢ်န့ၣ် အဝဲဘၣ်ဟ့ၣ်ဝဲတၢ်ဆၢကတီၢ်ဖးအါညါ တၢ်ဆၢကတီၢ်, တၢ်ဆၢကတီၢ်မ့ၢ်တၢ်ဆါအၢလီၤ. တၢ်ဆၢကတီၢ်မ့ၢ်တၢ်ဆါအၢလီၤ. တၢ်ဘျုးယွၤဆိၣ်ဂ့ၤတၢ်ယွၤ, ဆိၣ်ဂ့ၤပှၤပှ့ၤဒီးတက့ၢ်, ယတၢ်ဆၢလၢတၢ်ဆၢ